ကဲ အိၣ်ဆူၣ်အိၣ်ချ့ကိးဂၤဒဲးနီၤ, သမူသကိးကိးဂၤဒဲး ထံၣ်လိာ်သးဒီးယၤလၢ Karen Knowledge Talk Channel အသီတဘျီလၢတနံၤညါအံၤ, လါမ့ၤ 18 အသီ 2026 ဟါလီၤခီ တၢ်ကစီၣ်ခံဘိတဘိလၢယတဲအီၤတနံၤညါအံၤန့ၣ်လီၤ. ဖဲအံၤန့ၣ် ယဃုထၢဝဲဒၣ်တၢ်ဂ့ၢ်ခိၣ်တီလၢယကတဲဘၣ်ဃးလၢ Russia Ukraine အတၢ်ဂ့ၢ်န့ၣ်လီၤ. ဒ်သိးလၢပှၤအါဂၤနၢ်ဟူတ့ၢ်ဝဲဒၣ်လံနီၤ, ဘၣ်မနုၤလဲၣ် ဖဲမဟါတနံၤ ယတဟဲတဲတၢ်ကစီၣ်ဘၣ်အသိးန့ၣ်, ပကတဲန့ၢ်လိာ်သးတစဲးဖိ တၢ်ပိာ်ထွဲ update န့ၣ် မၤသးဒ်လဲၣ်. မဟါတနွံဒီတနွံန့ၣ် Ukraine တၢ်ကစီၣ်ပာ်ဖျါဝဲဒၣ်လၢ The Kyiv Independent တဲဝဲဒၣ်လၢ The Kyiv Independent တဲဝဲဒၣ်လၢ drone တစှၤန့ၢ်ဝဲဒၣ် 1500 ဘၣ် လၢခးတၢ်ဆူ Ukraine, ဒီးခးတၢ်အနးကတၢၢ်ဖဲလါမ့ၤ 16 သီ ဘၣ်ဝဲဒၣ် Ukraine အဝ့ၢ်ခိၣ် Kyiv, ဒီးဖဲန့ၣ် Ukraine အကီၢ်ခိၣ်တဲဝဲဒၣ်လၢ သးကမၤကၣ်ဝဲဒၣ် သးကမၤကၣ်ဝဲဒၣ် Russia မုၢ်မုၢ်နီၢ်နီၢ်န့ၣ်လီၤ. သးကမၤကၣ်ဝဲဒၣ်မုၢ်မုၢ်နီၢ်နီၢ်လီၤအဃိန့ၣ်ဒီး ဖဲလါမ့ၤ 17 သီ မုၢ်အိၣ်ဘှံး Ukraine ခးခိၣ်ခံကဒါဝဲဒၣ် Russia မ့ၢ်နီၤ, 16 သီခးဝဲဒၣ် ဒီး 17 သီခးကဒီးဝဲဒၣ်, ခးဆဲးတဲာ်ဝဲဒၣ် နာ်က့ 16 သီအနံၤန့ၣ် ခးဝဲဒၣ်နာ်က့န့ၣ် တတုၤဝဲဒၣ်လၢ Moscow ပူၤဆှံဘၣ်. သနာ်က့ဖဲအဘူးကတၢၢ်ဖဲ 17 သီအနံၤ မုၢ်အိၣ်ဘှံးအနံၤန့ၣ် Ukraine ခးဝဲဒၣ် drone ပှဲၤဘ့ၣ်ပှဲၤဘ့ၣ်ဒီး တသ့ၣ်ညါလီၤတံၢ်ဘၣ်, ဘၣ်ဆၣ်သနာ်က့န့ၣ် Russia တဲဝဲဒၣ်ကအံၤ, တၢ်ခးလီၤတဲာ်ဝဲဒၣ် Ukraine အ drone န့ၣ် 556 ဘ့ၣ်လၢ ကီၢ်ဒီတဘ့ၣ်မဟါကအုတနံၤ မုၢ်အိၣ်ဘှံးအနံၤ 17 သီအနံၤန့ၣ် လၢ Ukraine ပျဲဃီၤဝဲဒၣ် drone လၢ Russia ကီၢ်မိၢ်ပှၢ်ပူၤန့ၣ် ပှဲၤဘ့ၣ်ပှဲၤဘ့ၣ်တသ့ၣ်ညါဘၣ်, သနာ်က့န့ၣ် ထဲဒၣ်လၢ Russia ခးလီၤတဲာ်ဝဲဒၣ်န့ၣ် 556 ဘ့ၣ်လၢခးလီၤတဲာ်ဝဲဒၣ်ဝးဝးဝဲဒၣ်လၢ အကီၢ်ပူၤ, ဒီး 130 ဘ့ၣ်နီၤ drone, 130 ဘ့ၣ်န့ၣ် ထဲဒၣ်လၢ Moscow, Russia အဝ့ၢ်ခိၣ် Moscow န့ၣ် ခးလီၤတဲာ်ဝဲဒၣ် 130 န့ၣ်လီၤ. အဃိ 130 အီၤဒီး ပၣ်ဃုာ်ဝဲဒၣ်ဒီး 556 ဘ့ၣ်အကျါအံၤမ့ၢ်နီၤ, 556 ဘ့ၣ်အကျါအံၤန့ၣ် ပၣ်ဃုာ်စ့ၢ်ကီးဒီး 130 လၢ Moscow လီၤ. အဃိပမ့ၢ်တဲလၢတၢ်လီၢ်လၢအဂၤန့ၣ် ထါဘၣ်ဒီး ပမ့ၢ်တဲလၢ Moscow န့ၣ်ကဲ လၢကတၢၢ် ပကကွၢ်ဝဲဒၣ် Ukraine အတၢ်စုတၢ်ကဝဲၤ, ဒ်သိးပတဲန့ၣ် မုၢ်မဆါတနံၤညါအံၤန့ၣ်နီၤ, တၢ်လၢတၢ်ဒုးန့ၣ်မ့ၢ် နဒုးမ့ၢ်ယံာ်ယံာ်အတလၢန့ၣ်နီၤ, ပှၤလၢအဒုးတၢ်ယံာ်ယံာ်တရၢဒ်သိးလၢပတဲဝဲဒၣ် counter အဝဲဒၣ် counter defensive နီၤ, ဒ်သိးလၢ Ukraine န့ၣ် အဝဲဒုးတၢ်လၢအဒီသဒၢသးလီၤ, တမ့ၢ်အလဲၤဒုးပှၤညီဒီးအလဲၤ အတမ့ၢ်လဲၤဒုး Russia ဒီးလဲၤဂုာ်န့ၢ် Russia အကီၢ် ဒ်သိး Russia ဟဲဒုးအီၤ ဟဲမၤနၢၤအီၤဒီးဟဲဂုာ်န့ၢ်အကီၢ်တမ့ၢ်န့ၣ်ဘၣ်နီၤ, ဒီးလၢအဝဲသ့ၣ်ဒုးတၢ်လၢအဝဲဒီသဒၢသးယံာ်ထီၣ်ထီၣ်လီၤန့ၣ်နီၤ, ကဘၣ်တ့ထီၣ်တၢ်စုတၢ်ဝဲၤမနုၤလဲၣ်, ကဘၣ်ဒ့ drone မနုၤလဲၣ်, ကဘၣ်တ့မလီၤမနုၤလဲၣ်, ကစၢ်တ့ထီၣ်ကွ့ၢ်ကွ့ၢ်လီၤ. ဘၣ်မနုၤလဲၣ် နသူဝဲဒၣ်ကီၢ်မုၢ်နုာ်အတၢ်န့ၣ် ပှၤတဲနၤခးဖဲအံၤတဂ့ၤ ခးဖဲန့ၣ်တဂ့ၤ နခးတကျၢၤသးဘၣ်. ခဲခဲန့ၣ် Ukraine ခးဝဲဒၣ်မ့ၢ် Moscow မ့ၢ်သိတၢ်လီၢ် မ့ၢ်ခးဝဲဒၣ် Russia ကီၢ်ပူၤလၢဘၣ်သးခးန့ၣ် ခးဝဲဒၣ်လီၤ, ခးဝဲဒၣ်သ့လီၤ. ဘၣ်မနုၤလဲၣ် တၢ်အကစၢ် drone အကစၢ်မလီၤလီၤ ပှၤတအိၣ်တြီအီၤနီတဂၤလၢၤဘၣ်, အကစၢ်တ့ထီၣ်ဝဲဒၣ်သ့လံနီၤ. အဃိန့ၣ် ပမ့ၢ်တဲလၢတဲသ့လံန့ၣ် ခဲခဲန့ၣ် Ukraine အ drone အိၣ်အမျိုးတကး တမူကီၢ်သ့ၣ်, ဒီး drone လၢအသူဝဲဒၣ်ခဲခဲအံၤတကလုာ်လၢအလဲၤခးတၢ်ဆူ Moscow ဒီးလဲၤခးတၢ်ဆူ Ukraine, Russia အဝ့ၢ်ဖီခိၣ်န့ၣ်သုနီၤ, အဝ့ၢ်ဒီးအကီၢ်ဖီခိၣ်န့ၣ်န့ၣ် drone သ့ၣ်တဖၣ်န့ၣ် တမ့ၢ် drone ကလီကလးဘၣ်. ဒီးတၢ်လၢ drone လၢအကယူၤတၢ်အကံလိလၢ 800 900 န့ၣ် တအိၣ်ကြီကြီဘၣ်. ဒီးအဝဲ Ukraine အ drone န့ၣ် အတဒ်သိးဝဲဒၣ် Iran အ drone ပကိးဝဲဒၣ် drone Shahed တရၢန့ၣ် လဲၤဒ်ဖးယံာ်လံ. ပမ့ၢ်ကွၢ်ဝဲဒၣ် အဝဲဒၣ် Iran ခးဝဲဒၣ်အံၣ်စရ့လးန့ၣ်မ့ၢ်နီၤ လဲၤယူၤတၢ်စ့ၢ်ကီးတဘိဘၣ်နီၤ, လဲၤယူၤတၢ်စ့ၢ်ကီးတဘိဘၣ် အကံလိလၢအကထိ, ကံလိလၢအ 800 900 အကထိကထိဘျဲၣ်ညါနီၤ, ဒိးဖဲနီၤ depend on အသးလၢ ဒိးသန့ၤအသးလၢတၢ်ဒ်စၢၤလၢအဝဲသ့ၣ်ဆီကခးဝဲလၢကီၢ်ဆၢ ကခးလၢဝ့ၢ်ဖဲလဲၣ်တဖျၢၣ်န့ၣ် အခဲန့ၣ်လီၤဆီဒံးမ့ၢ်နီၤ. အဃိသတးန့ၣ် ဖဲအံၤန့ၣ်နီၤ Ukraine အ drone န့ၣ် တမ့ၢ်ဒ်သိးလၢ Iran အ drone တရၢန့ၣ်ဘၣ်. Ukraine အ drone န့ၣ်ဘျၢ, Ukraine အ drone န့ၣ် အဂ့ၤဒိၣ် မ့ၢ်တဲန့ၣ် quality န့ၣ် အကံၢ်စီန့ၣ် ဂ့ၤဒိၣ်န့ၢ်ဝဲဒၣ် Iran drone Shahed တရၢန့ၣ် ဖးဒိၣ်ညါ, ဒီးအလဲၤန့ၣ် ဝံဝဲဒၣ်ဒီး မ့ၣ်ပိၢ်ဝံဝဲဒၣ်ဒီး မျိာ်ချံန့ၣ်မ့ၢ်နီၤ, တဖျၢၣ်ဖျၢၣ်န့ၣ် ဖးဒိၣ်ကံ, တုၤလၢမၤဟးဂီၤတၢ်န့ၣ် စုလီၤတၢ်ဟးဂီၤန့ၣ်န့ၣ် အဝဲ နဆိကမိၣ် drone လၢအဝံဝဲဒၣ်မျိာ်ချံလၢအဃၢန့ၢ်တမီၢ်မီၢ်န့ၣ်န့ၣ် တမ့ၢ်ဝဲဒၣ် drone ကလီကလးဘၣ်မ့ၢ်နီၤ. ခဲခဲန့ၣ်သိးပတဲန့ၣ် Ukraine န့ၣ် လၢအတၢ်လဲၤခီဖျိအဖီခိၣ်န့ၣ် အဝဲသ့ၣ်န့ၣ် ခဲခဲန့ၣ် ကဲ drone ကစီၤပၤလီၤနီၤ. Drone ခးတၢ်ယံၤ, drone ခးတၢ်ဘူး, drone ဒီသဒၢ, drone မၤပိၢ်ဖးတၢ်, drone ထံလာ်, drone မနုၤမတၤသ့ၣ်ညါဘၣ်နီၤ, drone အိၣ်တစှၤဘၣ်လၢအဝဲတ့ထီၣ်ခဲခဲန့ၣ် ဘၣ်သူဝဲဒၣ် drone ဒီးတၢ်လၢဘူးလၢာ်စှၤဒ်သိးပတဲမ့ၢ်နီၤ. ဒီးခီဖျိသးလၢအကစၢ် drone မ့ၢ်ဂ့ၤ ကစၢ်မျိာ်မ့ၢ်ဂ့ၤန့ၣ် တၢ် limit န့ၣ်အတအိၣ်ဘၣ်, လီၤဆီလၢနယါယၤယါနၤက့လီၤ. ပှၤမ့ၢ်တဲတသ့ဘၣ်နီၤ, ဘၣ်မနုၤလဲၣ်တၢ်အံၤ လၢ Kyiv ဝ့ၢ်ခိၣ်မဟါကအု ယါဝဲဒၣ် Ukraine န့ၣ် အဒိၣ်ကတၢၢ်လၢတၢ်ဒုးခဲ လၢကဲထီၣ်သးတၢ် 4 နံၣ်ဘျဲၣ်ဘျဲၣ် 5 နံၣ်အံၤမ့ၢ်နီၤ. အဃိသတးန့ၣ် Ukraine တဲဝဲသးကမၤကၣ်နၤ, ဒီးယမ့ၢ်မၤကၣ်နၤဒီး နတဲလၢ နပာ်ဒ့ၣ်ပာ်ကမၣ်ယၤတသ့ဘၣ်, ဘၣ်မနုၤဃိလဲၣ် နတပျဲယဝဲဒၣ်ယထံဖိကီၢ်ဖိဘၣ်ဒီး ယဲနာ်က့န့ၣ် ယကခးကၣ်နၤလီၤ. ဒီး Ukraine ခးကၣ်ဒီးဘၣ်စ့ၢ်ကီးဝဲဒၣ်ဒီး သိအလီၢ်အကျဲမ့ၢ်နီၤ, ဒီးနမ့ၢ်လဲၤကွၢ်ဒၣ်လၢ video အနီၢ်ကီၢ်န့ၣ် ပိၢ်ပိၢ်ဖးထီၣ်အူထီၣ်ကဲထီၣ်လီၤပျံၤလီၤဖုးမ့ၢ်နီၤ. ခီဖျိသးလၢတၢ်ပိၢ်ဖးထီၣ်အူထီၣ်ကဲထီၣ်လီၤပျံၤလီၤဖုးအဃိန့ၣ် တၢ်သူၣ်ထီၣ်တၢ်ကပိာ်တၢ်ကပၤလၢအအိၣ်ဝဲဒၣ်ဒီးကမျၢၢ်ဖိ အတၢ်သူၣ်ထီၣ်အတၢးအဟံၣ်အဃိန့ၣ်မ့ၢ် တဲဝဲဒၣ်လၢ Russia တခီပၤန့ၣ် တဲဝဲဒၣ် အဝဲသ့ၣ်သံဝဲဒၣ်လွံၢ်ဂၤ ဒီးဘၣ်ဒိဝဲဒၣ် သံဝဲဒၣ်လွံၢ်ဂၤဒီးဘၣ်ဒိစ့ၢ်ကီးဝဲဒၣ်တဘျုးဂၤညါန့ၣ်မ့ၢ်နီၤ. တဘျုးဂၤညါစ့ၢ်ကီးန့ၣ်လီၤ တဲဝဲဒၣ်ဒ်အံၤမ့ၢ်နီၤ. ဒီးအဝဲအံၤလၢ Ukraine အဲၣ်ဒိးပာ်ဖျါဝဲဒၣ်လၢနမၤယၤ ယမ့ၢ်အဲၣ်ဒိးမၤနၤယမၤသ့ ယတၢ်စုဒၣ်ဝဲအိၣ်လၢယမ့ၢ်အဲၣ်ဒိးမၤဟးဂီၤနၤဒံး သနာ်က့န့ၣ် ကွၢ်ဝဲဒၣ်လၢ ပကတဲလၢ reaction အဖီခိၣ်လီၤ. နမ့ၢ်တမၤယၤတမီၣ်ဘၣ်ဒီး ယဲန့ၣ်ယတမၤနၤ နကဟဲဒုးယၤ ယဲဒုးယဒီသဒၢသး နမ့ၢ်သးခးကၠိယၤလၢယဝ့ၢ်ခိၣ်မနုၤမတၤ ယဲန့ၣ်ယကခးနၤစ့ၢ်ကီးလီၤ. တဲဝဲဒၣ်န့ၣ်ဒီးခးဝဲဒၣ်သပှၢ်တၢၢ်လီၤ. အဃိသတးန့ၣ် နီၢ်ကတၢၢ်တခါ ပထံၣ်ဘၣ်ဝဲဒၣ်လၢ Ukraine အတၢ်စုတၢ်ဝဲၤအ drone အမျိာ်အလၢကစၢ်တ့ထီၣ်ဝဲဒၣ်န့ၣ် ခးဝဲဒၣ် drone လဲၤဘ့ၣ် drone လဲၤဘ့ၣ်လၢအကယၤနီၤ ထဲပခးလီၤတဲာ်န့ၣ် 556 ဘ့ၣ်န့ၣ် သုမိၢ်သကိးသ့ၣ် ဒီးလၢပခးတလီၤတဲာ်ဘၣ်ဒီးလီၤတဲာ်န့ၣ် ပှဲၤဘ့ၣ်ဒ်လဲၣ်မးန့ၣ် တၢ်တသ့ၣ်ညါလီၤတံၢ်လီၤဆဲးဘၣ်. ကဲ Ukraine ဒုး ဒ်သိးပတဲန့ၣ် အဝဲအကီၢ်ခိၣ် Zelenskyy ဒုးဘၣ်သ့ၣ်မ့ၢ်တဘျီတခီၣ်မ့ၢ်တဲအူတလၢဟး တဲဆါတလၢဟးနီၤ တဲကၠွါတလၢဟး သနာ်က့န့ၣ် အဝဲအံၤတၢ်ဆၢကတီၢ်ဘၣ်လၢအဝဲသ့ၣ်န့ၣ် ကဘၣ်တဲကၠွါတၢ်ဘၣ်ထီၣ်လံမ့ၢ်နီၤ တဲကၠွါဝဲဒၣ်သ့လံ ဘၣ်မနုၤအဃိလဲၣ် တၢ်မ့ၢ်တဲကၠွါနာ်က့ဝဲ အဒိ အတၢ်မ့ၢ်ယူၤနာ်က့ဝဲဒၣ် အဘ့ၣ် 600 700 နာ်က့ ကတဲဝဲဒၣ် drone လဲၤယူၤဝဲဒၣ် ပှဲၤန့ၣ်ပှဲၤန့ၣ်နီၤ ဒီဒိၣ်ထၢတဲဝဲဒၣ်သ့လီၤကဲ အမ့ၢ်ခးဘၣ်တၢ်လီၢ်တတီၤခံတီၤန့ၣ် အဝဲသ့ၣ်မ့ၢ်တဲဒၣ် ခးဘၣ်လွံၢ်တီၤယဲၢ်တီၤနာ်က့သ့စ့ၢ်ကီးလီၤ. အဃိလၢအဝဲဆၢကတီၢ်ဘၣ်လၢအကဘၣ်တဲကၠွါဝဲဒၣ်စ့ၢ်ကီးလၢဒုးဆူၣ်ထီၣ်ဝဲဒၣ် အပှၤ ပတဲအ supporter မ့ၢ်နီၤ ပှၤလၢဟံးဂ့ၢ်ဘါ ပှၤလၢအပ့သ့ၣ်တဖၣ်န့ၣ်အသး ဒီးကဒုးကၢ်လီၤစ့ၢ်ကီးဝဲဒၣ်လၢ Russia တခီပၤန့ၣ်အသးန့ၣ်လီၤ. အတခါ ကဲခံခါတခါ ပကတဲဘၣ်ဃးလၢတၢ်ဒီသဒၢ မ့မ့ၢ်ဒ်န့ၣ်သၢပျၢၤဒီး Ukraine drone လၢအဟဲယူၤနီၤ တမ့ၢ်တၢ်ဒ့ၣ်စၢၤန့ၣ် တမ့ၢ်လၢအဘူးဘၣ် သမူသကိးသ့ၣ် တမ့ၢ်တၢ်ဒ့ၣ်စၢၤလၢအဘူးဘၣ် ဒုးသန့ၤအသးလၢ Ukraine ကခးထီၣ်ဝဲဒၣ်တၢ်လီၢ်ဖဲလဲၣ် ကခးထီၣ်လၢကီၢ်ဆၢ ကခးလၢသုးတၢ်လီၢ်ဖဲလဲၣ်တတီၤဖဲလဲၣ်တတီၤန့ၣ်န့ၣ် ဒ်သိးပတဲန့ၣ်မ့ၢ်နီၤ ဒုးသန့ၤအသးဒ်လၢတၢ်လီၢ်လၢအလီၤဆီလိာ်အသးဒ် ဒီးမ့မ့ၢ်ပတဲ ပမ့ၢ်ဒိးလၢဖဲကီၢ်ဆၢအဘူးကတၢၢ်န့ၣ်န့ၣ် မ့ၢ်ယူၤဃီၤဝဲဒၣ်ဆူ Moscow န့ၣ် ကံလိ 800 ဘျဲၣ် အကံလိ 800 ဘျဲၣ်န့ၣ်န့ၣ် အယံာ်ညါ ဒီးအဝဲန့ၣ်န့ၣ်လၢ Ukraine န့ၣ် မၤဝဲဒၣ်သ့ အ drone လဲၤတုၤ အ drone လဲၤန့ၣ်နီၤ ဒီးတၢ်ဒီသဒၢ ဒ်သိးပတဲန့ၣ် မ့မ့ၢ်ဒ်န့ၣ်သၢပျၢၤဒီးလၢ Russia တခီပၤမ့ၢ် ကလိလိ Ukraine အ drone ကလဲၤတုၤလၢ Moscow န့ၣ် အကဘၣ်လဲၤခီဝဲဒၣ်အကီၢ်ရ့ၣ်တဘျုးဘ့ၣ်ညါ အကဘၣ်လဲၤခီဝဲဒၣ် Russia အကီၢ်ရ့ၣ်အကီၢ်စဲၣ် အဝ့ၢ်တဘျုးဖျၢၣ်ညါဒ်ညါ ဒီးမ့ၢ်အတၢ်ဒီသဒၢလၢအိၣ်ဖဲလဲၣ် သမူသကိးသ့ၣ်ဒ်သိးပတဲန့ၣ်မ့ၢ်နီၤ ဒီးခးလီၤတဲာ်ဝဲဒၣ်ဒ်လၢ Moscow န့ၣ် 130 ဘ့ၣ်ညါ အဃိန့ၣ် drone 130 ဘ့ၣ်လၢလဲၤတုၤဝဲဒၣ်လၢ Moscow န့ၣ် Russia ခးလီၤတဲာ်ဝဲဒၣ်န့ၣ် ဒီးခးဝဲဒၣ်တနံၣ်လၢန့ၣ် လီၤတဲာ်ဒီးဘၣ်သံဘၣ်ဟးဂီၤ ဘၣ်အူအီဝဲဒၣ်တၢ်လီၢ်တၢ်ကျဲအခူအဝ့ၢ်မ့ၢ်ဧါ. အဃိသတးန့ၣ် တချုးလၢအတုၤဝဲဒၣ်လၢ Moscow တၢ်ဘၢၣ်စၢၤန့ၣ် မ့ၢ် defense တအိၣ်ယၤ တၢ်သံကွၢ်ကအိၣ်ထီၣ်လီၤမ့ၢ်နီၤ တၢ်ဒိသဒၢတအိၣ်ယၤ မ့ၢ်ခံမ့ၢ်သပ့ၤဘၣ်သး မ့ၢ်အတအိၣ်လၢၤဘၣ်ဟီ မ့ၢ်အအိၣ်တမၤတၢ်ဘၣ်ဟီ အဃိန့ၣ် တၢ်သံကွၢ်ကအိၣ်ထီၣ်ဝဲဒၣ်ဒီးပှၤအါဂၤကဆိကမိၣ်ထီၣ်ဝဲဒၣ်လၢတၢ်ဂ့ၢ်တခါန့ၣ်လီၤ. အဃိန့ၣ် ပမ့ၢ်က့ၤကွၢ်ဝဲဒၣ်လၢတၢ်နီၣ်ဂံၢ်နီၣ်ဒွးလၢ အဝဲ တၢ်မၤအသးဒ်အံၤဖီခိၣ်န့ၣ်ဒီး သုပဲာ်ထံနီၤဖးက့ၤကဘၣ်လီၤမ့ၢ်နီၤ. Russia တၢ်ဒီသဒၢ Ukraine သူဝဲဒၣ်တၢ်စုတၢ်ဝဲၤလၢတၢ်ဒ့ၣ်စၢၤတမီၢ်မီၢ်အံၤ လဲၤဝဲဒၣ်ဘ့ၣ်ပှ့ၤအံၤ တဘျီပျဲဃီၤဝဲဒၣ် drone ပှ့ၤအံၤ အဃိန့ၣ်န့ၣ် Ukraine တကလီကလးဘၣ်နီၤ တအိၣ်ဝဲဒၣ်ဒီးအ drone ဒ်သိးလၢ အပတီၢ်ဖုၣ်ဖုၣ်လၢၤဘၣ် ဒီးတအိၣ်ဝဲဒၣ်ဒီး drone လၢလဲၤတၢ်ဘူးဘူးလၢၤဘၣ် လဲၤဝဲဒၣ်တုၤလၢ Moscow မ့ၢ်န့ၢ်တမီၢ်မးန့ၣ် ပတတဲလၢ Moscow ဘၣ် သမူသကိးသ့ၣ်သ့ၣ်နီၣ်ဒၣ်လၢအပူၤကွံာ်အခးဝဲဒၣ် အခးဝဲဒၣ် Russia အကဘီသန့လၢအိၣ်ဝဲဒၣ်လၢပီၣ်လဲၣ်ဘီဒံးလဲၣ်န့ၣ်ခီဘၣ်န့ၣ် ပကိးဝဲဒၣ်လၢ ကဘီသန့န့ၣ် သးပ့ၤနီၣ်မ့ၢ် Patriot နီၤ အန့ၣ် ကံလိ 1000 ဘျဲၣ်လဲၤတုၤဒံး အဃိန့ၣ် Moscow န့ၣ် အဃိန့ၣ် Ukraine တဲဝဲဒၣ်လီၤ မ့ၢ်ဘၣ်သးခးနၤဒ်သိးနခးယၤန့ၣ် ယခးနၤသ့ သနာ်က့ဒီး ဝဲတမ့ၢ်ပမၤတၢ်ဒုးဘၣ် ပမၤတၢ်ဒုးန့ၣ်လၢတၢ်ဒီသဒၢသးအဂီၢ်အဃိန့ၣ် တၢ်တကြၢးခးတကြၢးခးပတခးဘၣ် သနာ်က့တုၤလၢနမ့ၢ်ဟဲခးအီၤလီၤ ပခးနၤစ့ၢ်ကီးလီၤ ကမၤကၣ်အဃိန့ၣ် မၤကၣ်ဝဲဒၣ်သပှၢ်ကတၢၢ်န့ၣ်လီၤ. ကဲ မ့မ့ၢ်ဒ်န့ၣ်ဟီဒ် ကဲ ယဝဲဒၣ် Ukraine ခးဝဲဒၣ်တၢ်တဘျီအံၤဝံၤလီၢ်ခံဖဲ 17 သီန့ၣ် နဆိကမိၣ် Russia အိၣ်ဃိဒိၣ်ဧါ Russia တအိၣ်ဃိဒိၣ်ယံၤဘၣ်နီၤ Russia န့ၣ်က့မၤကၣ်အံၤလီၤ Russia မၤကၣ်ဒီး Russia မၤဒီးဝဲဒၣ်ကလဲၣ် Russia မၤဝဲဒၣ်ဒီးပျၢ်လီၤကဒီးဝဲဒၣ် drone လၢဟဲက့ၤခးခိၣ်ခံဒီးဝဲဒၣ် Ukraine ဒီးခးတၢ်လၢပီၣ်လဲၣ်သူသ့ၣ်တဖၣ်န့ၣ်မ့ၢ်နီၤ drone န့ၣ် ဝဲဒၣ် 524 ဘ့ၣ်လၢ Russia ခးဃီၤဝဲဒၣ် ဒီးမျိာ်န့ၣ် 22 ဖျၢၣ် မျိာ်ဖးဒိၣ်နီၤ မျိာ်ဖးဒိၣ်လၢကဲဝဲဒၣ် cruise missile, ballistic missile ဘၣ်ဒီးအဝဲ hypersonic တၢ်သ့ၣ်တဖၣ်န့ၣ်မ့ၢ်နီၤ ခးဃီၤဝဲဒၣ်န့ၣ် 22 ဖျၢၣ်ဒီးလၢ drone န့ၣ် 524 ဘ့ၣ် လၢက့ၤခးကၣ်က့ၤဝဲဒၣ် Ukraine လၢပီၣ်လဲၣ်သူ ဒီးလၢပီၣ်လဲၣ်သူဖဲန့ၣ်နီၤ ခးဝဲဒၣ်န့ၣ် ဘၣ်ဝဲဒၣ်ဒီး ကဘီလၢအတမ့ၢ်ဝဲဒၣ် ခီပညီဒုၣ်ဒါကဘီဘၣ်စံးတၢ်န့ၣ် ကဘီခံဘ့ၣ်န့ၣ် လၢတဘၣ်ဃူဘၣ်ဃးဝဲဒၣ်ဒီးပှၤခံဂၤဒုးလိာ်သးဘၣ်မ့ၢ်နီၤ တမ့ၢ် Ukraine အကဘီဘၣ် တမ့ၢ် Russia ကဘီဘၣ် နာ်က့ Russia ခးဘၣ်ဝဲဒၣ်ကဘီခံဘ့ၣ် တဘ့ၣ်အကျါန့ၣ် မ့ၢ်ဝဲဒၣ်တရူးအကဘီန့ၣ်လီၤ. မ့ၢ်ဝဲဒၣ်တရူးအကဘီတဘ့ၣ်လၢအကိးဝဲဒၣ်အမံၤလၢ KSL နီၤ တဟး မူကၠီမါဆဲ မူကိးမါဆဲ KSL တယၤ လၢကဲဝဲဒၣ်တရူးတၢ်တဘ့ၣ်န့ၣ်လီၤ. ကဲ ပမ့ၢ်တဲဒ်န့ၣ် ခးဒီးခးဘၣ်ပှၤကဘီလၢဂၤ က့ၤလဲၤခးဘၣ်ဒီးလၢတရူးကဘီလီၤဒ်န့ၣ် သနာ်က့တုၤလၢတရူးကဘီဖဲန့ၣ် ဘၣ်ဒိဘၣ်ထံးဟးဂီၤအူထီၣ်ဘျီဒ်န့ၣ်ဧါ တၢ်သံကွၢ်အိၣ်ထီၣ်ဒီးဝဲဒၣ် မ့ၢ်ကဲန့ၣ်ဟီဒုးကဘီတဘ့ၣ်လၢခးအီၤဒ်န့ၣ် Ukraine ခးမ့ၢ် Russia ခးဝဲဒၣ်လဲၣ်မ့ၢ်နီၤ ကဲဝဲဒၣ်တၢ်တ confirm လၢၤတ့ၢ်ဘၣ်. ဘၣ်ဆၣ်န့ၣ်လၢအဝဲဒၣ် drone လၢအခးတၢ်ဟီဒ်န့ၣ် ဘၣ်ဝဲဒၣ်ဒီးတရူးအကဘီတဘ့ၣ်လီၤတံၢ်ဒီး ဘၣ်ဝဲဒၣ်ဆၢကတီၢ်ဖဲလၢ လါမ့ၤ 19 သီ အသီ 20 န့ၣ် Putin န့ၣ် လဲၤအိၣ်သကိးဝဲဒၣ် Xi Jinping ဆၢကတီၢ်န့ၣ်လီၤ. တၢ်ပှၤခံဂၤဒၣ်ဒီသဒၢမှံၤ, ပှၤခံဂၤဒီသဒၢမှံၤဒီး မ့ၢ်လံလၢတၢ်ဒုးအဃိဒီး အဝဲလဲၤခးဘၣ်ဒီးတရူးကဘီတဘ့ၣ်ဒီးဘျီဒ်န့ၣ် ကတဲလိာ်သးကလဲၣ်, ဆိသးလၢတဲလိာ်သးနၢ်ကပၢၤလီၤ. တမ့ၢ်တၢ်အတဒိးမုၢ်မုၢ်လၢအဝဲသ့ၣ်အဂီၢ်ဘၣ်. မ့မ့ၢ်ဘၣ်ဖုး Ukraine ခးအီၤဒ်ဒီးကလဲၤသးတမံၤ, မ့မ့ၢ် Russia ခးအီၤဒီးကမ့ၢ်ဝဲဒၣ်လၢ accident အကဒံကဒါ မနုၤမတၤမ့ၢ်နီၤ. ဒီးခဲခဲအံၤန့ၣ် ဒ်သိးပတဲန့ၣ် တၢ်ကစီၣ်ပာ်ဖျါဝဲဒၣ်လၢ Putin န့ၣ် 19 သီလါမ့ၤ 19 သီ အသီ 20 လါမ့ၤလါအံၤစ့ၢ်ကီးန့ၣ် တဲဝဲဒၣ်လၢ ပှၤဒီသဒၢခံဂၤအံၤ တိၢ်ကီၢ်လိာ်သးဒီးကလဲၤအိၣ်သကိးလိာ်သးဒီးတဲတၢ်မနုၤမတၤတသ့ၣ်ညါ ပအိၣ်ခိးကနၣ်ဒီးမ့ၢ်နီၤ. ဒီးဘၣ်မနုၤအဃိလဲၣ် တၢ်ကီၢ်ခိၣ် Donald Trump က့ၤထီၣ်အပူၤတယံၤဒံးဘၣ်, ဒီး Donald Trump ဝဲလၢ Putin န့ၣ် လဲၤလီၤဝဲဒၣ်ဆူ Xi Jinping အိၣ်ဒီးကတဲသကိးတၢ်န့ၣ်လီၤ. တၢ်န့ၣ်ဒ်ဒီး တၢ်ပှၤခိၣ်ပှၤနၢ်ခိၣ်ဒိၣ်နၢ်ထီ ဒုးကတဲတၢ်တမံၤမံၤသ့နီၤ နကွၢ်လီၤမဲာ်ထံၣ်လိာ်သးက့ဒုး တၢ်ကူတၢ်လဲၤကအိၣ်တခါခါလီၤမး လဲၤကလီလီဒုးတမ့ၢ်ဘၣ်. အန့ၣ်တခါ ဒီးဖဲဖဲအံၤနီၤ ယကတဲဝဲဒၣ်လၢ တၢ်ဒုးတၢ်ယၤန့ၣ် သမူသကိးသ့ၣ် Belarus န့ၣ် ဖဲမဟါကအုပတဲလိာ်သးသုသ့ၣ်နီၣ်ထီၣ်ဒံး သမူသကိးသ့ၣ် Belarus န့ၣ် ခဲခဲန့ၣ် အဝဲသ့ၣ်မၤဝဲဒၣ် exercise တၢ်ဒုးနီၤ ဒီး Russia ဘၣ်မနုၤဃိလဲၣ် ဒ်သိး Ukraine the Kyiv Independence ပာ်ဖျါဝဲဒၣ်န့ၣ် ခဲခဲအံၤန့ၣ် Putin န့ၣ် ကူၣ်တၢ်ဒီး Belarus လၢကခး ဖးဒိၣ်ဝဲဒၣ် Ukraine ဟဲလီၤဆူကလံၤစိးနီၤ မ့ၢ်တၢ်ကလံၤစိးန့ၣ် ကဘၣ်ဝဲဒၣ် Ukraine ဝ့ၢ်ခိၣ်တခီပၤ ဒ်သိးလၢတၢ်ဒုးစးထီၣ်သးခီၣ်ထံးန့ၣ် ခးဝဲဒၣ်ကျဲလၢန့ၣ်တပၤ ဒီး Belarus ကခးစ့ၢ်ကီးဝဲဒၣ် NATO ထံကီၢ်လၢအအိၣ်ဘူးဒီးအီၤ ဒီးတနံၤညါအံၤ တၢ်ကစီၣ်ပာ်ဖျါဝဲဒၣ်လၢခဲခဲအံၤန့ၣ် Russia ဒီး Belarus အသုးသ့ၣ်တဖၣ်န့ၣ် exercise တၢ်ဒုးနီၤ အဝဲသ့ၣ်မၤလိသးလၢတၢ်ဒုးလံန့ၣ်လီၤ. ဒီး exercise တၢ်ဒုးဘၣ်ဃးတၢ်မနုၤလဲၣ်. ပမ့ၢ်ကနၣ်လၢတၢ်ကစီၣ်တဲဖျါဝဲသ့ၣ်န့ၣ် မ့မ့ၢ်ပှၤခံဂၤအံၤ မ့ၢ်ကူၣ်တၢ်ဒ်သပှၢ်ကတၢၢ်န့ၣ် အကဘၣ်မၤ exercise တၢ်ဒုးလီၤ. စုဃုခီၣ်ဃုဒံဒါဒီး တမ့ၢ် exercise တၢ်ဒုးလၢဟီၣ်ခိၣ်မဲာ်ဖံးခိၣ်တၢ်ဒုးဘျီပူၤယိယိတမ့ၢ်ဘၣ်. Exercise တၢ်ဒုးဘၣ်ဃးလၢတၢ်ခးဝဲဒၣ်ကျိဖးဒိၣ်, exercise တၢ်ဒုးဘၣ်ဃးလၢတၢ်ခးဝဲဒၣ် nuclear နီၤ. ဘၣ်မနုၤဃိလဲၣ် ဒ်သိးပတဲန့ၣ် ခီဖျိသးလၢ Putin န့ၣ် လဲၤဆီလီၤဃာ်ဝဲဒၣ်မျိာ်အကလုာ်လုာ်မ့မ့ၢ်လၢအအၢသီသ့ၣ်တဖၣ်န့ၣ် ဖဲ Belarus အကီၢ်ပူၤ ဆီလီၤစ့ၢ်ကီးဝဲဒၣ်ဒီး nuclear technical weapons သ့ၣ်တဖၣ်န့ၣ် အဃိန့ၣ် အဝဲသ့ၣ်ခဲခဲန့ၣ် ဟ့ၣ်နီၤဟ့ၣ်ခီဝဲဒၣ်လၢ Belarus သုးသ့ၣ်တဖၣ်န့ၣ် ကခးလိသးကမၤလိသးလၢတၢ်ခးမျိာ်သ့ၣ်တဖၣ်န့ၣ် ကခးလိသးကမၤလိသးလၢတၢ်ခးဝဲဒၣ် Russia အ nuclear သ့ၣ်တဖၣ်န့ၣ်စ့ၢ်ကီးလီၤ. အဝဲအံၤန့ၣ် မ့ၢ်ဝဲဒၣ် message တခါ ပမ့ၢ်ကွၢ်ဒီး တၢ်ဒုးလိသးလီၤဧါ, တဘၣ်တၢ်နီတမံၤဘၣ်ဧါ, ဒီးအဝဲသ့ၣ်တဒုးလိသးကြီကြီလၢတၢ်ဒုးလိကံတခါစ့ၢ်ကီးဘၣ်မး သမူသကိးသ့ၣ် တထံၣ်ကြီကြီဘၣ် လၢကဒုးလိသးလၢ Belarus ဒီး Russia သုးန့ၣ် ကဒုးလိသးလၢမျိာ် တၢ်ခးလိ ဒီးပတုၤလၢတၢ်ခးလိ တၢ်ကဘၣ်ခးဝဲဒၣ် nuclear သ့ၣ်တဖၣ် အကွဲးအကွာ်ကလဲၣ်မနုၤမတၤန့ၣ် တဒုးလိသးကြီကြီစ့ၢ်ကီးဘၣ်. ဒီးဒုးလိသးန့ၣ် မ့ၢ်ဝဲဒၣ် message လၢ မ့ၢ်ဝဲဒၣ် Putin တဲဝဲဒၣ်လၢသးဒုၣ်သးဒါသ့ၣ်တဖၣ်န့ၣ် အဃိန့ၣ်လီၤ. သနာ်မ့ၢ်ထံနီၤ တဲဝဲဒၣ်လၢ အဝဲကွၢ်မ့ၢ်ထံနီၤ အဝဲ message လိၤလိၤလၢသုအိၣ်နီၤ သုမၤယၤကလီကလီ အဝဲယတၢ်ကတဲာ်ကတီၤသးအသီတပတီၢ်န့ၣ် ယသုးထီထီၣ်ဝဲဒၣ်လၢခီပညီ ဘူးထီၣ်ဝဲဒၣ်မ့ၢ်နီၤ ကဲထဲလၢနလဲၤဆီလီၤ နလဲၤပာ်လီၤနာ်က့န့ၣ် ပှၤကွၢ်ဒုး တၢ်ခါဒုးစ့ၢ်ကီးန့ၣ်တဂ့ၤအါအါဘၣ်. ဘၣ်ဆၣ်သနာ်က့ဒီး နဆီလီၤယဲနပာ်န့ၣ် တဘၣ်တၢ်နီတမံၤဘၣ်. ဒီးတုၤလၢနဆီလီၤပာ်လီၤလီၤ နတပာ်မံအီၤဖဲန့ၣ်တဘၣ်ဒီး နမၤဟူးမၤဂဲၤတၢ်သးလီၤန့ၣ် စ့ၢ်ကီးန့ၣ် ဟဲဆူၣ်ထီၣ်ဝဲဒၣ်မ့ၢ်နီၤ ဘူးဒိၣ်ထီၣ် တၢ်ပျံၤတၢ်ဖုးသ့ၣ်တဖၣ်န့ၣ် ဟဲဘူးဒိၣ်ထီၣ်ဝဲဒၣ်ဒိၣ်ထီၣ်တစဲးဖိဒီး အလၢဒုၣ်ဒါသ့ၣ်တခီဘၣ်န့ၣ် ပကြၢးပာ်သူၣ်ပာ်သးဝဲဒၣ်စ့ၢ်ကီးလၢ Putin အ message တခါအံၤအဖီခိၣ်စ့ၢ်ကီးမ့ၢ်နီၤ အဝဲလဲၤပတဲဘၣ်န့ၣ်လီၤသးသမူသကိးသ့ၣ် ဒီးကမၤဒီးသးကဲလဲၣ်သ့ၣ်ညါဘၣ်ဒီး အဃိန့ၣ် Russia ဒီးတအဲၣ်ဒိးမၤဝံၤတၢ်ဒုးဘၣ်ဒီး ကူၣ်ဝဲဒၣ်လၢတၢ်ဒုးန့ၣ် ကဟဲဒုးဝဲဒၣ်လၢအသီအသီလၢကျဲကပၤကပၤ တၢ်လၢအလီၢ်ကီၢ်ဝဲန့ၣ် တန့ၢ်ဝဲဒၣ်ခဲလၢာ်ခဲဆ့ဒံးဘၣ်မ့ၢ်နီၤ ဒီး Putin နာ်က့န့ၣ် လဲၤတၢၣ်ပီၣ်ဒၣ်မနုၤလဲၣ်ဒီး CCP ဒီး ပတသ့ၣ်ညါစ့ၢ်ကီးဘၣ် လၢတၢ်ခူသူၣ်တၢ်လီၢ်ခံလံ အဝဲမ့ၢ်တပာ်ဖျါလၢတၢ်ကစီၣ်အပူၤဝဲဒီး ပတသ့ၣ်ညါစ့ၢ်ကီးဘၣ်မ့ၢ်နီၤ ကဲဖဲယကတဲဝဲဒၣ်တခါလၢဘၣ်ဃးလၢ ယကတဲတၢ်ဂ့ၢ်တစဲးဖိဘၣ်ဃးလၢ Germany အကီၢ်ခိၣ် Friedrich Merz မ့ၢ်နီၤ. Germany ကီၢ်ခိၣ်ခဲက့တဂၤန့ၣ် ဒ်သိးပတဲန့ၣ်မ့ၢ်နီၤ အဝဲဒုးမၤသးတၢ်ဖ့ၣ်ဆၢ တၢ်ဘၣ်ဂံာ်ဂူာ်ဒီးကီၢ်ခိၣ် Donald Trump ဒီးအိၣ်အဘျီတဖၣ်ဘျီဒီး တုၤခဲက့န့ၣ် တဘၣ်လီၢ်ဘၣ်စးအံၤဘၣ်. အဃိန့ၣ် ဒ်သိးပတဲန့ၣ် NATO ဒီး NATO တဘၣ်လိာ်သးလၢ ထီဒုၣ်ဒါလိာ်သး တၢ်ထံၣ်တၢ်ဆိကမိၣ်တဒ်သိးလိာ်သးဘၣ်. တၢ်လၢတၢ်ဒီသဒၢမူးယဲန့ၣ် တၢ်ဆိကမိၣ်နဘၣ်ပာ်တခါဃီ, နပာ်ခါမံၤခါမံၤလီၤန့ၣ် ဒ်သိးနကဲတၢ်သ့ၣ်ဖးလီၤမ့ၢ်နီၤ. ဒီးဒုးဆူၣ်ထီၣ်ဝဲဒၣ်ဒုၣ်ဒါဂံၢ်ဘါ ကဲဒ်လဲၣ်ဒ်လဲၣ်ဒီး ခဲခဲအံၤန့ၣ်နီၤ Friedrich Merz တဲလီၤဝဲဒၣ်အပှၤသးစၢ်ပှၤကၠိဖိမုၢ်မတၤနီၤ ကယဲၢ်မ့ၢ်အပှၤသးစၢ်လၢထံလီၢ်ကီၢ်ပူၤန့ၣ်နီၤ တဲဝဲဒၣ်လၢသးတအဲၣ်ဒိးဟ့ၣ်ဂံၢ်ဘါဝဲဒၣ် သး ပှၤ Germany ပှၤသးစၢ်ဖိသ့ၣ်တဖၣ်လၢကလဲၤဖံးအီၣ်မၤအီၣ် ကလဲၤမၤအီၣ်စံးဘီယ့ၣ် ကလဲၤထီၣ်ကၠိထီၣ်ကီၢ်လၢကီၢ်အမဲရကၤအါအါလၢၤဘၣ်မ့ၢ်နီၤ. မ့ၢ်သ့န့ၣ် ပတုာ်ဒီးလဲၤဝဲဒၣ်လၢတၢ်လီၢ်ဂၤ ဘၣ်မနုၤအဃိလဲၣ် အဝဲသ့ၣ်တူၢ်ဘၣ်ဝဲဒၣ်လၢ မ့ၢ်လဲၤဝဲဒၣ်လၢအမဲရကၤကီၢ်ခဲန့ၣ် အတဒ်သိးလၢညါဘၣ်. တဲဝဲဒၣ်လၢ ခီဖျိသးလၢခဲက့ၤမၤသးလၢအမဲရကၤကီၢ်တၢ်ပၢတၢ်ဆှၢလၢကီၢ်ခိၣ် Donald Trump တဝီညါအံၤန့ၣ် အဝဲသ့ၣ်တၢ်အိၣ်သးအီၤန့ၣ် တူၢ်ဘၣ်ဝဲဒၣ်လၢ တၢ်ထဲသိးတုၤသိး တၢ်ဒီသဒၢမှံၤ တၢ်ဖီၣ်လိာ်စုသ့ၣ်တဖၣ်န့ၣ် တဂၢၢ်တကျၢၤဘၣ်မ့ၢ်နီၤ. အဃိန့ၣ်ဒီး အဝဲသ့ၣ်မ့ၢ်လဲၤဝဲနာ်က့န့ၣ် ခီပညီ တဒ်သိး ခီပညီ တဒိးန့ၢ်ဘၣ်ဝဲတၢ်ဒ်သိးလၢအပူၤကွံာ်ဘၣ်. တဲဝဲဒၣ်လၢအပူၤကွံာ်န့ၣ်နီၤ မ့ၢ်ဝဲဒၣ် ကီၢ်အမဲရကၤန့ၣ် မ့ၢ်ဝဲဒၣ်ကီၢ်တဘျုးဘ့ၣ်ဒီးလီၤဆီဒၣ် Germany နာ်က့န့ၣ်မ့ၢ်နီၤ ပှၤဖိသၣ်ပှၤသးစၢ်ပှၤကၠိဖိသ့ၣ်တဖၣ်ဒီးလဲၤဃုလံာ်ဖံးလံာ်မၤန့ၣ် အဝဲမ့ၢ်ဝဲဒၣ် research လၢအဝဲသ့ၣ်အဂီၢ်နီၤ တၢ်ဆၢဟဲထီၣ်ဝဲဒၣ်အဂ့ၤတၢ်လၢအဝဲသ့ၣ်ဂီၢ် ခီဖျိသးလၢ open မ့ၢ်နီၤ တြဲၤအိးထီၣ်သးလဲၣ်လဲၣ်လၢပှၤသးစၢ်သ့ၣ်တဖၣ်အဂီၢ်လၢ ကဖံးတၢ်မၤတၢ်ကမၤလိမၤဒိးတၢ် သ့ၣ်တဖၣ်န့ၣ်ဒီး မ့ၢ်တၢ်မုၢ်လၢ်လၢပှၤသးစၢ်သ့ၣ်တဖၣ်အဂီၢ်န့ၣ်ဒိၣ်မး သနာ်က့နီၤ တဘျီညါအံၤန့ၣ် တဲဝဲဒၣ်လၢဖျါသးလၢ တၢ်မုၢ်လၢ်သ့ၣ်တဖၣ်န့ၣ် အ့ၣ်လီၤဆံးလီၤ ဒီးတၢ်ခွဲးတၢ်ယာ်သ့ၣ်တဖၣ်န့ၣ်န့ၣ် ဃံးထီၣ် တံာ်ထီၣ်မ့ၢ်နီၤ အဃိန့ၣ် တမ့ၢ်ဝဲဒၣ် result မ့ၢ်နီၤ တၢ်အဆၢကဟဲထီၣ်ဂ့ၤဂ့ၤလၢသး ပှၤသးစၢ်ဖိသ့ၣ်တဖၣ်အဂီၢ်ဘၣ် အဃိန့ၣ် သုဆိကမိၣ်အီၤ တဲဝဲဒၣ်ကဲန့ၣ်မ့ၢ်နီၤ ခီဖျိသးခဲကဲအံၤ ပဝဲဒၣ် ပတၢ် တၢ်ရ့လိာ်မုာ်လိာ် တၢ်ဖီၣ်လိာ်စုဒီးအမဲရကၤန့ၣ် တဒ်သိးဝဲဒၣ်လၢညါအါအါလၢၤဘၣ်. သုမ့ၢ်လဲၤနာ်က့န့ၣ် သုတန့ၢ်ဘၣ်ဝဲဒၣ်တၢ်ဒ်သိးလၢ အပူၤကွံာ်အသိးလၢၤဘၣ်န့ၣ်လီၤ. တဲဝဲဒၣ်န့ၣ် အဃိန့ၣ် မ့ၢ်တၢ်ဟ့ၣ်ပလီၢ်တခါ ဒီးတဲဝဲဒၣ်ဒ်အံၤဒီး ယဆိကမိၣ်သးဒီး တပျၢ်ဖိဧါ ခဲမုၢ်ဆ့ၣ်ဧါဒီး ကီၢ်ခိၣ် Donald Trump ကယါခိၣ်ခံကဒါဝဲဒၣ် Friedrich Merz အတၢ်ကတိၤလီၤ မ့ၢ်လၢအပူၤကွံာ်အကတိၤဒၣ်န့ၣ်နီၤ ကီၢ်ခိၣ် Donald Trump သးတမံအီၤဘၣ်တဘျုးခါညါ အဝဲသ့ၣ်အ့ၣ်လိာ်သးတဲအါလိာ်သးတုၤလၢ အမဲရကၤကထုးလီၤစှၤဝဲဒၣ်အသုးလၢ Germany န့ၣ် အဂၤယဲၢ်ကထိဒ်သိးပတဲန့ၣ်မ့ၢ်နီၤ. အအံၤတခါလၢပတဲဘၣ်လိာ်သးနီသမူသကိးသ့ၣ် စံးဘျုးစံးဖှိၣ်ပှၤကိးဂၤဒဲးလၢဒိကနၣ်တၢ်ကစီၣ်တဘိအံၤနီၤ ယဆိကမိၣ်သးလၢယကွဲးန့ၢ်ကွဲးဃါဒီးကအိၣ်ဝဲဒၣ်ပှဲၤပှဲၤန့ၣ်လီၤနီၤ. တၢ်ဘျုးလီၤ.